နံၤလၢအဂ့ၤ နံၤလၢအဂ့ၤ ကိးမီၢ်တကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ, ပှၤတၢ်ညၣ်ဂိၢ်ထီၣ်ယၤဆဲးတဲခံနံၤလံန့ၣ် တၢ်ချံဘၣ် အီၣ်မ့ၤဒ်ဝံၤနၤ, နာ်က့မၤတပ့ၢ်ဘၣ် တၢ်ကံထီၣ်ဒီနံၤ, တၢ်ဟုၣ်န့ၣ်တၢ်တီၤညါလၢကစၢၢ်ကျါနီၤ, ပှၤဖိဒံဖိသၣ်သ့ၣ်တဖၣ်အိၣ်တဆူၣ်ဘၣ်. ဒီးတၢ်ဂ့ၢ်တၢ်ကျိၤလၢယကဟဲပာ်ဖျါထီၣ်ဂုာ်ဒီပုၢ်ဝဲၢ်န့ၣ်ဒီး တမ့ၢ်တၢ်ကမ့ၢ်ဝဲဒၣ်တၢ်ကစီၣ်တခါ, ပတပာ်လၢတၢ်ကစီၣ်ဘၣ်ဒီးသ့နီၤ, ယကတဲထိၣ်တကလုာ်အဂ့ၢ်, ယဖးလၢတၢ်ကွဲးအပူၤ, ပကိးမးလၢပသ့ၣ်ညါအီၤန့ၣ် ထိၣ်ဘျ့ၣ်ဘျီၣ်, တနီၤနီၤလၢကစၢၢ်ခိၣ်ကိးဝဲဘျံးဘျီၣ်, တနီၤနီၤကိးဝဲဘျ့ၣ်ဘျီၣ်. တၢ်လၢထိၣ်ဘျ့ၣ်ဘျီၣ်န့ၣ် အဝဲအိၣ်ဝဲဒၣ်တဘျုးကလုာ်ညါနၤ, ဒ်သိးလၢပအိၣ်လၢကစၢၢ်ခိၣ်ယါန့ၣ် အနီၢ်ဆံးတကလုာ်န့ၣ်, အအိၣ်အသူသူနီၢ်ဆံး, မ့မ့ၢ်ဒ်သိးလၢပီၣ်လဲၣ်နံၤ ပီၣ်လဲၣ်ဖီခိၣ်တကလုာ်န့ၣ် မၤသးအနီၢ်သွါထီၣ်တက့ၢ်, ဒီးအိၣ်စ့ၢ်ကီးဒီးအဝါတကလုာ်စ့ၢ်ကီး ဘျ့ၣ်ဘျီၣ်ဝါပှၤကိးဝဲ, နာ်က့ဃုဘၣ်ကိးက့ၤတၢ်ဘျ့ၣ်ဘျီၣ်ဝါခါန့ၣ် အဝဲအိၣ်စှၤက့ၤ, အလၢဘျ့ၣ်ဘျီၣ်သူ. ဒီးပှၤတကလုာ်န့ၣ် ပကတဲယါလဲၣ် ထိၣ်ဘျ့ၣ်ဘျီၣ်အတၢ်ခူသူၣ်လၢလီၤကမၢကမၣ်, ကတဲမးယါန့ၣ်နီၤ, ထိၣ်ဘျ့ၣ်ဘျီၣ်အတၢ်ခူသူၣ်လၢလီၤကမၢကမၣ်. န့ၣ်ပှၤကူၣ်ဘၣ်ကူၣ်သ့ဃုသ့ၣ်ညါဝဲဒၣ်န့ၣ် အဝဲဒၣ်ကမၢကမၣ်ဘၣ်သးဒိၣ်မးလီၤ. ထိၣ်တကလုာ်န့ၣ် အဝဲဒၣ်မ့ၢ်ထိၣ်တကလုာ်လၢသူအီၤဝဲအတၢ်အိၣ်မူလၢတနံၣ်အတီၢ်ပူၤန့ၣ် 6 လါဃၣ်ဃၣ်လၢမူဖးဖီ တကၠီလီၤဘၣ်. ဒီးပ မ့မ့ၢ်စံးဒ်န့ၣ်န့ၣ် တၢ်သံကွၢ်ကအိၣ်ထီၣ်ဝဲဒၣ်လၢဘၣ်မတၤလဲၣ် တကၠီလီၤဘၣ်ဒီး ကအီၣ်ဆၣ်ယါလီၤ ကအီထံယါလီၤ. ဒီးဆၢကတီၢ်ဘၣ်လၢကဘၣ်ကၠီမး အမၤဝဲဒ်လီၤ. ပှၤကူၣ်ဘၣ်ကူၣ်သ့မၤကွၢ်ဝဲထံၣ်ဝဲဒၣ်လၢအဝဲဒၣ်န့ၣ် အီၣ်ဝဲအဆၣ် လူၤတရီအီၣ်ဝဲတၢ်ဖိဃၢ်လၢမူဖးဖီလီၤ. လၢတၢ်သီလၢာ် တမ့ၢ်လၢဟီၣ်ခိၣ်ဒံးဘၣ်. ပှၤတဆှၢတအီၣ်ဆၣ်လၢ ကၠီလီၤသ့ၣ်ဒ့ခိၣ်ဒ်သိး ထိၣ်ကါဃၢၤဘၣ်. အန့ၣ်တၢ်တၢတခါ, တၢ်ခံတခါ ခါတခါန့ၣ် အီထံ, အီထံလၢပီၣ်လဲၣ်အဖီခိၣ်န့ၣ်ထံဟီဧါ, ပီၣ်လဲၣ်အထံန့ၣ်ထံဟီ အဝဲကဘၣ်လဲၤဃုအီထံလၢထံတဟီဘၣ်န့ၣ် လၢကမါပူၤဧါ လၢလဲၤလၢလီၤလၢ ပမ့ၢ်ထံၣ်လၢကမါပူၤ ဘျ့ၣ်ဘျီၣ်ယူၤယူၤယူၤလီၤကၠီလၢထံကျိပူၤနီၤ, အဝဲန့ၣ်ယူၤလီၤအီထံ, ဘၣ်ဆၣ်ပှၤတနီၤတဲဝဲတၢ်အိၣ်ဒီးအထံဒၢ ယူၤတိၢ်အီထံလၢသးနါပှၢ် အတၢ်ခါန့ၣ် အဝဲဒၣ်တၢ်ကွဲးတတဲဝဲယါန့ၣ်ဘၣ်မ့ၢ်နီၤ, တဲဝဲဒၣ်လၢယူၤလီၤဒီးတရီအီထံ, ဒီးအီဆၣ်လၢမူဖးဖီန့ၣ်လီၤ. ဒီးသၢခါတခါန့ၣ် ဖဲအဘၣ်ကၠီအခါမး အမၤဝဲဒ်လီၤ. တစံၣ်လီၤဘၣ်ကၠီ တကၠီလီၤလၢဟီၣ်ခိၣ်ဒ့ဒီး တကၠီလီၤလၢသ့ၣ်ဒ့အခိၣ်ဘၣ်. အဝဲသ့ၣ်ဘၣ်ကၠီဝဲ ဒီမိၢ်ဖးန့ၣ် လၢမူဖးဖီလိၤ, အမိၢ်တဘ့ၣ်န့ၣ် ကယၢ်ထီၣ်ဝဲဒံးဒီး အဝဲဒၣ်အဖးတဘ့ၣ်န့ၣ် လီၤဒၢးလီၤဝဲအခိၣ်ဒီး အဝဲစးထီၣ်ဝဲတၢ်အဲၣ်တၢ်ကွံ, အဝဲန့ၣ်မ့ၢ်ထိၣ်ဘျ့ၣ်ဘျီၣ်အတၢ်အိၣ်မူ, စှၤကတၢၢ် 6 လါ လၢမူဖးဖီ သူအတၢ်အိၣ်မူ, ဒီးတၢ်သံကွၢ်န့ၣ် အိၣ်ထီၣ်ကဒီးဝဲဒၣ် အတမံၤတဂ့ၤအီၤ, ဒီးကအိၣ်ဘှံးအိၣ်သါဝဲက့ၢ် တၢ်စံးဆၢန့ၣ် ပှၤကူၣ်ဘၣ်ကူၣ်သ့မၤကွၢ်ကဒီးဝဲသ့ၣ်ညါဝဲဒၣ်လၢအဝဲသ့ၣ်မံနာ်က့သးမံလၢမူဖးဖီလိၤလီၤ တဲဝဲဒၣ်နီၤ, တလီၤတဲာ်ဘၣ်နၤ, တယၢ်ထီၣ်ဒံးဆ့ဒီး အဝဲမံအိၣ်ဘှံးအိၣ်သါလၢ တၢ်ဖးဖီ မူကပိာ်လိၤမ့ၢ်နီၤ. ဒီးအဝဲဒၣ်မ့ၢ်ထိၣ်တကလုာ်လၢအတူၢ်တၢ်ဆါ, အအိၣ်ဒီးတၢ်ဒီသဒၢဘၣ်ဃးလၢတၢ်ဘၣ်သမုာ်အတၢ် ပတဲမးထိၣ်န့ၣ် အသံအါတက့ၢ်လၢတၢ်ဘၣ်တမုာ်ဒီးဆီန့ၣ်, အဝဲန့ၣ်တဘၣ်နီတမံၤဘၣ်, အိၣ်လၢကလံၤဆူၣ်အကျါဘၣ်ဆၣ်သနာ်က့ အတၢ် control အတၢ်ဒီသဒၢတခါန့ၣ် တၢ်တ့လီၤပာ်လီၤတၢ်တခါအံၤန့ၣ် လီၤကမၢကမၣ်ဒိၣ်မး, အဝဲဒၣ်န့ၣ် ဘၣ်ကၠီအမံအအီၣ်ဆၣ် အီထံဧါန့ၣ် တကၠီလီၤလၢဟီၣ်ခိၣ်ဒံးဘၣ်. ဒီးတၢ်ကွဲးပာ်ဖျါထီၣ်ကဒီးဝဲဒၣ်လၢအဝဲဒၣ်မ့ၢ်ထိၣ်တကလုာ်လၢအခီၣ်ဂံၢ်တအိၣ်ဘၣ်နၤ, အခီၣ်န့ၣ်တအဲၣ်ဃိၣ်ဘၣ်, အခီၣ်မ့ၢ်ဒ်ကနၤ ဒ်သိးဝဲဒၣ်ထိၣ်အကလုာ်ကါဃၢၤန့ၣ်လီၤ. ဘၣ်ဆၣ်သနာ်က့ အကဟးဝဲဒၣ်လၢဟီၣ်ခိၣ်ဒ့ ကကၠီလီၤဝဲဒၣ်လၢသ့ၣ်ဒ့ခိၣ်န့ၣ် အဝဲဒၣ်တၢ်တသၣ်တဝၢ်ဘၣ်နၤ. ဘၣ်ဆၣ်သနာ်က့ တၢ် special พิเศษ ယိၤတဲဝဲဒၣ်နီၤ, လၢအဒံးဆ့န့ၣ်အိၣ်ဒီးအဂံၢ်အဘါဒိၣ်မးလီၤ. တလီၤဆီဒီးလံာ်ကြီကြးဘၣ်. အဝဲဒၣ်အတၢ်တူၢ်ဝဲဒၣ်ကလံၤန့ၣ် န့ၢ်အါထီၣ်ဝဲဒၣ်လံာ်ကြီကြးဒံး. အဝဲဒၣ်န့ၣ်မ့ၢ်ထိၣ်ဘျ့ၣ်ဘျီၣ် ကမံဒီးဝဲတယၢ်ထီၣ်ဒံးဆ့ကဲ မံဒီးကလံၤမ့ၢ်အူဝဲဒီးဝဲလဲၤလဲၤ ဘၣ်ဆၣ်တလီၤတဲာ်ဘၣ်. ဖုသ့ၣ်နီၣ်ဒီးဃုအီၣ်ဒီးဆၣ် ဃုအီၣ်တၢ်ဖိဃၢ် လၢမူကပိာ်လိၤ, အဝဲဒၣ်န့ၣ် မ့ၢ်ထိၣ်ဘျ့ဘျီၣ် ဒီးတၢ်လၢထိၣ်ဘျ့ဘျီၣ်အတၢ်လုၢ်ဒိၣ်ပှ့ၤဒိၣ်န့ၣ် မ့ၢ်ဝဲဒၣ်အသွံ ဒီပုၢ်ဝဲၢ်သ့ၣ် အကသွံနီၤ, တုၤလၢအဝဲဒၣ်ဘၣ်ကၠီလၢမူကပိာ်လိၤဝံၤတဘျီဃီဃီန့ၣ် အဆၢကတီၢ်ဘၣ်လၢကဒံၣ်ထီၣ်န့ၣ် အဖါန့ၣ် အဝဲလဲၤဃုန့ၢ်ဝဲဒၣ် အကသွံ, လဲၤဃုန့ၢ်ဝဲသ့ၣ်ဒ့ဝၣ်ဒ့လၢကိးဖီခိၣ်န့ၣ် ပတဲတကွၢ်ဒ်သိးပီၣ်လဲၣ်နံၤနီၤ, က့ၤဝဲဒၣ်လၢလ့ပူၤ လၢလ့ကပၤလိၤ အဃိန့ၣ် တ့ထီၣ်ဝဲအကသွံတကံဒံဖိဂ့ၤမး, ဒီးအထိၣ်ကသွံတကလုာ်န့ၣ် ဘၣ်တၢ်ပှ့ၤအီၤ ကၠီၣ်တဲၣ်ကဝဲပြးမူန့ၣ် ထိၣ်သတြီၤဝဲဒၣ်ဒီးစ့ပှ့ၤဝဲဒၣ်တထ့ဖးဒိၣ်သ့ၣ်တဖၣ် လၢအတ့ဝဲဒၣ်လၢ brand ထိၣ်ဖိသွံအထံ, တၢ်တဒူၣ်န့ၣ်မ့ၢ် ပာ်လီၤဝဲဒၣ်လၢတၢ်လၢအဂ့ၤကသံၣ်ဒိၣ်မး, အီဝဲဒၣ်ဒီးမၤသးနဖံးနညၣ်ကလီၤဘီၣ်ဧါ မတၤဒ်လဲၣ်သ့ၣ်ညါဘၣ်နီၤ, နတၢ်အိၣ်ဆူၣ်အိၣ်ချ့ကဂ့ၤ, နဘ့ၣ်နကုကဘျ့, အဝဲဒၣ်န့ၣ် ကၠီၣ်တဲၣ်ကဝဲလၢရၤနိ ဘျ့ဘျီၣ်ကသွံလီၤ. တုၤလၢဆၢကတီၢ်ဘၣ်ဒီး ဟဲက့ၤဒံၣ်ထီၣ်ဖးထီၣ်ဝဲဒၣ်လၢအကသွံလီၤလၢကိးဖီခိၣ်, နီၤ မ့မ့ၢ်ဒ်သိးကစၢၢ်ခိၣ်ကလိကျါ ပတထံၣ်ဘျ့ဘျီၣ်ကသွံဘၣ်နၤ, ဘၣ်ဒီးကအိၣ် ကအိၣ်နာ်က့အိၣ်လၢ အါတက့ၢ်ပှၤတ့ကသွံလၢလ့ဖီခိၣ် တဖျၢၣ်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 ဖိ, ပှၤလဲၤပှ့ၤဝဲတဘျီဃီန့ၣ် ပှၤလဲၤဟံးန့ၢ်ဝဲဒီးဟဲက့ၤ, အကကွဲၢ်လၢ အကထိကထိကိးတဘ့ၣ်တဘ့ၣ်လၢပှၤလဲၤပှ့ၤဝဲဒၣ်န့ၣ်, လဲၤပှ့ၤန့ၢ်ဝဲဒၣ်ပဒိၣ်အတၢ်မတဂၤတၢ်လဲၤသ့ၣ်ညါဘၣ်, ကွၢ်လၢပှၤတၢ်လီၢ်ကစၢ်န့ၣ် ဒီးအဝဲလဲၤထၢဝဲဒၣ်လၢအကသွံလဲၤလဲၤလီၤ, ဟဲက့ၤဒီးချီဝဲ, ဟဲက့ၤဒီးကၠီၣ်တဲၣ်ကဝဲလၢစကး, ဒုးကဲထီၣ်ဝဲဒၣ်လၢကသံၣ်ကပၤ လၢအီလၢတၢ်အိၣ်ဆူၣ်အိၣ်ချ့အဂီၢ်န့ၣ်လီၤ. အဝဲဒၣ်န့ၣ်မ့ၢ်ဘျ့ဘျီၣ်အတၢ်လီၤဆီဒီးတၢ်လီၤကမၢကမၣ်လၢမ့ၢ်ထိၣ်တကလုာ်လၢ လီၤဆီ, ဒီးအိၣ်ဒီးအတၢ် special အတၢ်လီၤဆီနီတမံၤ ထိၣ်အကလုာ်ကါဃၢၤ လၢအဝဲသူအီၣ်ဝဲတၢ်အိၣ်မူလၢမူဖးဖီအါတက့ၢ်, တနံၣ်န့ၣ် အဝဲသူအီၣ်ဝဲတၢ်အိၣ်မူ 6 လါ လၢမူကပိာ်လိၤ, ဒီး ဟဲက့ၤအိၣ်ဘှံးအိၣ်သါန့ၣ် မ့ၢ်လၢတ့ကသွံဒီးဒံၣ်ထီၣ်ဖးထီၣ်န့ၣ်လီၤ. အခီၣ်ထံးတယာ်တဘၣ်ယဲဒီး ယူၤဒီနံၤပှၤတဒူၣ်န့ၣ် ပှၤတဲဝဲယူၤတၢ်ဒီးမုၢ်ယါ, စးလၢမုၢ်ထီၣ်န့ၣ် တုၤလၢမုၢ်ဟါန့ၣ် ယူၤတၢ်ဒီးမုၢ် တၢ်လီၢ်ခၢၣ်ခါတၢ်တအိၣ်ဘှံးလၢ မူဖးဖီလီၤ. တကၠီလီၤကြီဘၣ်. မ့မ့ၢ်လၢကစၢၢ်ခိၣ်ကလိကျါအိၣ်စှၤ အိၣ်ဒုးအိၣ်က့ၤ အိၣ်စှၤလၢအဆံးတကလုာ်, မ့မ့ၢ်လၢပီၣ်လဲၣ်ပူၤပီၣ်လဲၣ်နံၤတဒူၣ်န့ၣ်ဝဲအါ, ဒီးမုၢ်ဟါလီၤလၢ ခါဘၣ်လၢအဝဲတ့အကသွံ အခါန့ၣ် အဝဲ ပတဲယၤလဲၣ်ဘၣ်ကၠီဒီးဒံၣ်ထီၣ်ဖးထီၣ်န့ၣ် သီၣ်ကလၢ် လၢလ့ခိၣ်လၢကိးအဖီခိၣ်န့ၣ်, အဃိန့ၣ် တၢ်လုၢ်ဒိၣ်ပှ့ၤဒိၣ် မ့ၢ်ဝဲဒၣ်အကသွံ, ဒီးတၢ်လီၤဆီ တၢ်ဂံၢ်ဆူၣ်ဘါဆူၣ်န့ၣ် မ့ၢ်ဝဲဒၣ် ထိၣ်ဘျ့ဘျီၣ် လၢအဝဲဒၣ်သူအီၣ်ဝဲတၢ်အိၣ်မူလၢမူကပိာ်လိၤန့ၣ်လီၤ. ကတဲမၤဒ်န့ၣ် ယတသ့ၣ်ညါနီတဘျီက့ဘၣ်နီၤ, မ့ၢ်တဖးဘၣ်တၢ်ကွဲးတခါဘၣ်ဒီး ပှၤကွဲးလီၤဝဲဒၣ်ဒီး ယဖးဝံၤဒီးဟဲတဲဂုာ် ဂိၤမီၣ်တကိးဒီပုၢ်ဝဲၢ်သ့ၣ်တဖၣ်, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.